Hello, hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါမ့ၤ 24 သီ ခဲအံၤန့ၣ် ပကတဲဝဲဒၣ်တၢ်ဂ့ၢ်တၢ်ကျိၤလၢအရ့ဒိၣ်လၢကီၢ်အမဲရကၤခဲအံၤန့ၣ် အမဲရကၤထံဖိကီၢ်ဖိသ့ၣ်တဖၣ် လီၤဆီဒၣ်တၢ်လၢ baby mothers သ့ၣ်တဖၣ်, ပှၤလၢအကဲဒၣ်မိၢ်သ့ၣ်တဖၣ်ဒီးဖိသၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်မနုၤလဲၣ်, ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ baby formula shortage နီၤ, ဖိသၣ်တၢ်အီၣ်နီၤ, ဖိသၣ်တၢ်အီၣ်တဝဲတကူတလၢဘၣ်နီၤ, ဒီးအမဲရကၤဝဲအံၤန့ၣ် မိၢ်အါဂၤ, မိၢ်ဒၢဖိဆံးအါဂၤတဝဲန့ၣ် အဝဲသ့ၣ်ဒိးသန့ၤထီၣ်ဝဲဒၣ်အသးလၢ baby formulas သ့ၣ်တဖၣ်အံၤနီၤ, infant formulas, toddler nutrition နီၤ, တၢ်အီၣ်န့ၢ်ဝံၤန့ၣ် ဘၣ်လၢဖိသၣ်အဂီၢ်ဝဲအံၤ, ဘၣ်မနုၤဃိလဲၣ်နီၤ, မ့ၢ်ဝဲဒၣ်တၢ်ရ့ဒိၣ်, ပဒုး မိၢ်လၢအဒုးအီန့ၢ်ဝဲဒၣ်ဖိန့ၣ် အိၣ်ဝဲဒၣ်စှၤ, ဘၣ်မနုၤဃိလဲၣ်လၢတၢ်ဖံးတၢ်မၤသ့ၣ်တဖၣ်အဃိ, ဒီးခဲခဲအံၤန့ၣ်နီၤ ပမ့ၢ်ဘၣ်ကွၢ်န့ၣ် ကီၢ်အမဲရကၤပူၤန့ၣ်နီၤ တၢ်တကူတလၢဝဲဒၣ်ဘၣ် ဘၣ်ဃးဝဲဒၣ်လၢ baby formula သ့ၣ်တဖၣ်အံၤ, ဒီးဟဲကဲထီၣ်သးလၢကျဲမနုၤဃိလဲၣ်, ဘၣ်မနုၤလဲၣ်, ညီနုၢ်န့ၣ် အမဲရကၤဝဲအံၤန့ၣ်နီၤ, ညီနုၢ်န့ၣ် တၢ်မ့ၢ်မၤသးတမံၤမံၤန့ၣ် ပတဲလၢမတၤဒ်လဲၣ်, အဝဲန့ၣ် president ဝဲန့ၣ်အဃိ, Democrat အဃိ, Republican အဃိ, နဃိယဃိ, ပှၤနဲၣ်စုယိာ်ခီၣ်လီၤ. ဘၣ်ဆၣ်ဒီးယခဲအံၤန့ၣ် ကတဲပျးသုလၢ ဘၣ်မနုၤဃိလၢ baby formula ဝဲအံၤတလၢဘၣ်လဲၣ်နီၤ, why is the baby formula shortage in the US ခဲစးထီၣ်ဝဲဒၣ်လၢလါမ့ၤ စးထီၣ်ဝဲဒၣ်လၢလါမ့ၤထီၣ်အပူၤန့ၣ် အမဲရကၤဘၣ်ကွၢ်ဆၢၣ်မဲာ်ဝဲဒၣ်လၢ baby formula တကူတလၢဘၣ်နီၤ, baby formula 43% အဝဲန့ၣ်နီၤ ပကတဲတၢ်လဲၣ် out of stock နီၤ, နကွၢ်ဝဲဒၣ်နီၤ stock စံးတၢ်န့ၣ် ဆိုင်ပူၤသ့ၣ်မတၤသ့ၣ်န့ၣ် baby formula သ့ၣ်န့ၣ် တအိၣ်ဘၣ်နီၤ, တအိၣ်ဘၣ်နီၤ, out of stock, baby formula တဟဲတုၤဘၣ်ဆၢဘၣ်ကတီၢ်ဘၣ်ဒီး တအိၣ်ဝဲဒၣ်ဘၣ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် ဒီးနမ့ၢ်ကွၢ်ဝဲန့ၣ်နီၤ what caused the crisis နီၤ, what caused the crisis ဘၣ်မနုၤဃိလၢ ဖိသၣ် formula ဝဲအံၤ တလၢဘၣ်လဲၣ်နီၤ, လၢ Joe Biden အဃိဧါနီၤ, Donald Trump မ့ၢ်ကဲ president န့ၣ် baby formula ဘၣ်သ့ၣ်သ့ၣ် တကဲထီၣ်သးဒ်အံၤဘၣ်, ပှၤအါဂၤဆိကမိၣ်ဒ်န့ၣ်နီၤ, ဒီးခဲအံၤန့ၣ်နီၤ ဘၣ်မနုၤဃိလၢ baby formula တလၢဘၣ်လဲၣ်နီၤ, နမ့ၢ်ကွၢ်န့ၣ် စးထီၣ်ဝဲဒၣ်လၢ February ဖဲန့ၣ်နီၤ, February ဖဲန့ၣ်န့ၣ် တၢ်ကစီၣ်န့ၣ် သုနၢ်ဟူဘၣ်စ့ၢ်ကီးမ့ၢ်ဧါ, ပှၤဖိသၣ် formula တခါန့ၣ် ပှၤဖိသၣ်အီဝဲဒၣ်န့ၣ် အကဲထီၣ်ဝဲဒၣ် bacteria နီၤ, တၢ်ဃူတၢ်ဃာ် ဒီးပှၤဖိသၣ်ဆိးက့ ဒီးသံဝဲဒၣ် ကဲထီၣ်ဝဲဒၣ်ဒ်န့ၣ် လၢလါ February ဖဲန့ၣ်န့ၣ်, ဒီး Abbott Laboratory နီၤ, laboratory နီၤ, Abbott Laboratory န့ၣ် company တဖျၢၣ်ဝဲအံၤ လၢအထုးထီၣ်ဝဲဒၣ် baby formula တဝဲ လၢအထုးထီၣ်ဒၣ်ဖိသၣ်တၢ်အီၣ်တဝဲလၢအအိၣ်ဝဲဒၣ်လၢ Sturgis, Michigan ဖဲန့ၣ်တဝဲန့ၣ် recall ဝဲဒၣ် infant formula, recall စံးတၢ်န့ၣ် အဝဲသ့ၣ်ဘၣ်က့ၤကိးကဒါက့ၤဝဲဒၣ်နီၤ, တၢ်ဖိတၢ်လံၤလၢအဆှၢလီၤဝဲသ့ၣ်ဘၣ်ဃးလၢ baby formula န့ၣ် မၢပှၤတၢၢ်ကွံာ်တဘၣ်ပှ့ၤအီၤတဂ့ၤနီၤ, recall က့ၤဝဲဒၣ်နီၤ, ပှၤတဆါလၢတသူလၢၤဘၣ် ဘၣ်မနုၤဃိလဲၣ်နီၤ, baby formula တခါန့ၣ် ပှၤဖိသၣ်အီဝဲန့ၣ် ကဲထီၣ်ဒၣ် bacteria ဒီးတဲဝဲဒၣ်လၢနီၤ federal investigation နီၤ, ပဒိၣ်တဝဲန့ၣ် အဝဲသ့ၣ်နုာ်လီၤဃုထံၣ်သ့ၣ်ညါဒၣ် တဲဒၣ်ပှၤဖိသၣ်သံဝဲဒၣ်သၢဂၤနီၤ, လၢတၢ်န့ၣ်ဃိန့ၣ်နီၤ, လၢတၢ်န့ၣ်ဃိန့ၣ် အဝဲသ့ၣ်တဝဲ ပိတ်ဝဲဒၣ်အ company နီၤ, ထဲန့ၣ်ညါနီၤ, အမဲရကၤဝဲအံၤန့ၣ် အမဲရကၤဝဲအံၤန့ၣ်နီၤ power ဒိၣ်ဝဲဒၣ်ဆံးအါလဲၣ်နီၤ, ပှၤဖိသၣ်သံသၢဂၤန့ၣ် company န့ၣ် ပိတ်ကွံာ်လီၤ. အဲၣ်ဒိးစံးတၢ်န့ၣ် ပဒိၣ်န့ၣ် regulate တၢ်ဃံမး, အဃိန့ၣ် သုမ့ၢ်ဆိကမိၣ်သုကပှ့ၤအီၤတၢ်လၢအဂုၤအဂၤကသံၣ်ကသီမနုၤ, ပှ့ၤအီၤဆိလၢသုကီၢ်အမဲရကၤပူၤ ဘၣ်မနုၤဃိလဲၣ်, ပဒိၣ်ပှၤ regulate မုၢ်နီၤလီၤနီၤ, အတူၢ်သ့ၣ်မနုၤသ့ၣ်တအိၣ်ဘၣ် တၢ်မ့ၢ်တဂ့ၤန့ၣ် ပဒိၣ်နီၤ ပိတ်ဝဲဒၣ်ချ့မး, အဃိန့ၣ်နီၤ company တဖျၢၣ်ဝဲအံၤန့ၣ် အဝဲသ့ၣ်ဘၣ်ပတုာ်ဝဲဒၣ် production နီၤ, တ့ထီၣ်ဝဲဒၣ် formula သ့ၣ်မနုၤသ့ၣ်တသ့ဘၣ်, ဘၣ်မနုၤဃိလဲၣ် ခီဖျိလၢ ဘၣ်ကိးကဒါက့ၤ formula လၢအဟးဂီၤအဃိန့ၣ် အဝဲသ့ၣ်အ production ပတုာ်, ဘၣ်သ့ၣ်သ့ၣ် company အီၤဒ်န့ၣ်နီၤ တမ့ၢ်ဝဲဒၣ်လၢ ပတုာ်တစိၤသးဘၣ်နာ်က့ ပတုာ်ကွံာ်တတူၢ်ကလာ်ဖဲန့ၣ်, ဒီး စးထီၣ်ဝဲဒၣ်လၢနီၤ COVID-19 လီၢ်န့ၣ် တၢ်ခဲလၢာ်ခဲဆ့န့ၣ် ကဘှၢလီၤဝဲဒၣ် လၢပှၤကတ့တၢ်ဖိတၢ်လံၤတခါခါန့ၣ် တၢ်ဖိတၢ်လံၤလၢတၢ်ကတ့ဃုာ်န့ၣ် ဟဲတတုၤချ့ဘၣ်နီၤ, ပှၤမၤတၢ်ဖိစှၤ, ပှၤမၤတၢ်ဖိဆိးက့, လၢတၢ်ဂ့ၢ်အါမံၤဒ်န့ၣ်နီၤ COVID-19 ဆၢကတီၢ်န့ၣ် regulation သ့ၣ်တဖၣ်န့ၣ် ဃံးဝဲဒၣ်, ဒီး ပကတဲတၢ်လဲၣ်နီၤ, ကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကထုးထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ် ချ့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 န့ၣ် ကဲထီၣ်တၢ်ကီတၢ်ခဲ, အဃိန့ၣ် လၢနံၤလံၤလံၤန့ၣ် တၢ်ဖိတၢ်လံၤန့ၣ် လီၤကဘှၢလံ, လီၤကဘှၢလံ, ဒီးခဲခဲအံၤန့ၣ်နီၤ ခီဖျိလၢ company တဖျၢၣ်ပံးကွံာ်န့ၣ်နီၤ baby formula သ့ၣ်တဖၣ်စှၤလီၤဝဲဒၣ်ဒီဒူၣ်ညါ. ဒီးနမ့ၢ်ကွၢ်ဝဲဒၣ်လၢနီၤ အမဲရကၤပူၤန့ၣ် company လၢအထုးထီၣ်ဝဲဒၣ် baby formula န့ၣ် အိၣ်ဝဲဒၣ်ပှဲၤဖျၢၣ်လဲၣ်, အိၣ်ဝဲဒၣ်ပှဲၤဖျၢၣ်လဲၣ်နီၤ. Baby formula န့ၣ် အိၣ်ဝဲဒၣ်သၢဖျၢၣ်လီၤ. Company လၢအထုးထီၣ်ဝဲဒၣ် baby formula န့ၣ် အိၣ်သၢဖျၢၣ်လီၤ. နဆိကမိၣ်စးကွၢ် အမဲရကၤပူၤန့ၣ် ပှၤအိၣ်ဝဲဒၣ်လၢအကကွဲၢ်န့ၣ် 600 ညါ, အမဲရကၤ population န့ၣ် ဒီး company အိၣ်ဝဲဒၣ်လၢ အဝဲန့ၣ်သၢဖျၢၣ်ဖိလီၤလၢအထုးထီၣ် baby formula. ပှၤကိးဂၤဒဲးန့ၣ် အိၣ်ဖျဲၣ်အဖိကိးနံၤဒဲးလီၤ. ပှၤကိးဂၤဒဲးအိၣ်ဖျဲၣ်အဖိကိးနံၤဒဲးလီၤဒီး baby formula လၢကသ့တလၢဘၣ်. ဒီးမဟါကတနံၤန့ၣ် ယနၢ်ဟူဝဲဒၣ်လၢ ပဒိၣ်ဒၣ်ဝဲန့ၣ် မၤလီၤအါထီၣ်ဝဲဒၣ် baby formula လၢကဘီယူၤ လဲၤမၤန့ၢ်ဝဲဒၣ်လၢအချ့လီၤ. တမ့ၢ်လၢ မၤလီၤဘှဲဘှဲဘှဲဒ်န့ၣ် အကဲဒၣ် crisis တခါအဃိန့ၣ် ကဘီယူၤတဝဲလဲၤတီန့ၢ်ဝဲဒၣ် baby formula လၢ UK လၢ United Kingdom န့ၣ် ဟဲက့ၤကၠီၣ်လီၤခံဘ့ၣ်. ဘၣ်ဆၣ်ဒီး အတဲဒၣ်လၢတမ့ၢ်ကလၢဘၣ်. ဘၣ်မနုၤဃိလဲၣ်, လဲၤတုၤတဘျီဃီန့ၣ် နၤစံၣ်ပှ့ၤယၤစံၣ်ပှ့ၤလီၤ. ပှၤကိးဂၤဒဲးလိၣ်ဘၣ်ဝဲဒၣ်အဃိန့ၣ်ဒီး တမ့ၢ်လၢကလၢဘၣ်. ဒီးဘၣ်ဃးဝဲဒၣ်လၢ baby formula shortage ဝဲအံၤန့ၣ် မတၤလၢဘၣ်ကွၢ်ဆၢၣ်မဲာ်ဝဲဒၣ်လဲၣ်, မတၤလၢဘၣ်ကွၢ်ဆၢၣ်မဲာ်တၢ်အဒိၣ်ကတၢၢ်လဲၣ်. မ့ၢ်အိၣ်လၢထံလီၢ်ကီၢ်ပူၤဒုး ဒုးအီနုၢ် ဒုးအီနုၢ်နီၤ, ဒုးအီမ့ၤချီနီၤ, တၢ်ဂ့ၢ်ကီဒိၣ်ဘၣ်ဒီး ပအိၣ်လၢအမဲရကၤဒီးနီၤ ဒ်လီၤဆီဝဲဒၣ်. နမ့ၢ်ကွၢ်န့ၣ်နီၤ ကီၢ်စဲၣ်လၢအဘၣ်ကွၢ်ဆၢၣ်မဲာ်ဝဲဒၣ်အါကတၢၢ်န့ၣ် သၢဘ့ၣ်န့ၣ် မ့ၢ်ဝဲဒၣ်နီၤ Tennessee, Texas ဒီး Iowa နီၤ, သၢဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် formula shortage အတၢ်ဘၣ်ဒိဘၣ်ထံးအါကတၢၢ်လီၤ. အဝဲန့ၣ် Tennessee, Texas ဒီး Iowa ဒၣ်ဝဲ, ဒီးပှၤအဝဲန့ၣ် ဘၣ်မနုၤဃိလဲၣ်နီၤ လၢဆိုင်ပူၤန့ၣ် baby formula 50% ဒၣ်ဝဲန့ၣ် sold out နီၤ, လၢာ်လံနီၤ, 50% န့ၣ် လၢာ်လံ လၢစ့ၣ်ဖီခိၣ်န့ၣ် baby formula တအိၣ်လၢၤဘၣ်. အဃိန့ၣ် state သၢဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်အနးကတၢၢ်လီၤ. ဒီး crisis ဝဲအံၤန့ၣ် ဘၣ်ဒိအါကတၢၢ်ဝဲဒၣ်လၢ ဟံၣ်ဖိဃီဖိလၢအဖှီၣ်ဝဲဒၣ်သ့ၣ်တဖၣ် ဒီးနမ့ၢ်ကွၢ်န့ၣ်နီၤ baby formula လၢပှၤပှ့ၤဝဲဒၣ်တဝးဃၣ်ဃၣ်ဝဲန့ၣ် ပှၤပှ့ၤဝဲဒၣ်လၢမနုၤလဲၣ်, ပှၤပှ့ၤဝဲဒၣ်လၢ WIC နီၤ, WIC န့ၣ် သုသ့ၣ်ညါလီၤမ့ၢ်ဧါ, ပှၤလၢအအိၣ်ဘူးဒီးအဖိသ့ၣ်တဖၣ်နီၤ, နအိၣ်ဖျဲၣ်နဖိမ့ၢ်ဝံၤန့ၣ် နတၢ်ဟဲနုာ်မ့ၢ်စှၤန့ၣ် နတီထီၣ်ဒၣ် WIC တခါန့ၣ် ဟ့ၣ်လီၤနၤခးမ့ၢ်ဧါ, နပှ့ၤန့ၢ် baby အ formula ဖိသၣ်တၢ်အီၣ်တၢ်အီသ့ၣ်ကဲဒၣ် ပဒိၣ်တၢ်မၤစၢၤ, အဃိန့ၣ် ပှၤလၢအတၢ်ဟဲနုာ်စှၤသ့ၣ်တဖၣ် ခဲအံၤန့ၣ် baby formula တအိၣ်န့ၣ် ဘၣ်ဒိဝဲဒၣ် ပှၤသ့ၣ်တဖၣ်န့ၣ် အဒိၣ်ကတၢၢ်လီၤ. ဒီးနမ့ၢ်ကွၢ်န့ၣ်နီၤ ခဲခဲအံၤန့ၣ်နီၤ ပှၤလၢအဂၤလၢအဘၣ်ကွၢ်ဆၢၣ်မဲာ်ဒၣ် baby formula အဝဲန့ၣ် shortage ဘၣ်ဒိအါကတၢၢ်န့ၣ်မ့ၢ်ဝဲဒၣ်နီၤ လၢပှၤလၢအတၢ်ဟဲနုာ်စှၤ ဒီးပှၤလၢအမ့ၢ်ဝဲဒၣ်နီၤ black နီၤ ပှၤလၢအကဲဝဲဒၣ်ပှၤသူဖံးဖိသ့ၣ်တဖၣ်, ဘၣ်မနုၤဃိလဲၣ် ပှၤသူဖံးဖိသ့ၣ်တဖၣ်အါတက့ၢ်နီၤ, ပှၤသူဖံးဖိလၢအကဲဒိၣ်ဒီဒူၣ်လီၤ ဘၣ်ဆၣ်ဒီး အါတက့ၢ်န့ၣ်မ့ၢ်ဒၣ်အဖှီၣ်သ့ၣ်တဖၣ်, ဖှီၣ်စံးတၢ်န့ၣ် တၢ်ဟဲနုာ်စှၤ ဒီးမိၢ်ပၢ်န့ၣ်မၤတၢ်မၤလၢတၢ်ဟဲနုာ်စှၤမ့ၢ်ဧါ, နမၤတၢ်မၤလၢတၢ်ဖံးတၢ်မၤလၢတၢ်ဟဲနုာ်စှၤစံးတၢ်န့ၣ် မနုၤလဲၣ်, နမၤတၢ်လၢ production line, နမၤတၢ်လၢ McDonald, နမၤတၢ်လၢ Walmart, နဖိမ့ၢ်ဆံးန့ၣ် ပှၤဟ့ၣ်နၤတၢ်ခွဲးတၢ်ယာ်ဆံးအါလဲၣ်, တလါဖိလီၤ. ဒီးနကဘၣ်က့ၤစံၣ်နုာ်လၢတၢ်မၤ, မိၢ်ပၢ်သ့ၣ်တဖၣ်န့ၣ် ကဒုးအီနုာ်ဝဲဒၣ်အဖိသ့ၣ်တဖၣ်န့ၣ် ဒုးအီနုာ်ဝဲဒၣ်တချုးဘၣ်, ဒီးဘံလီၤဃာ်ဝဲဒၣ်အနုၢ်ထံသ့ၣ်မတၤသ့ၣ်တလၢစ့ၢ်ကီးဘၣ် မ့ၢ်ဧါ, ဘၣ်သူဝဲဒၣ် baby formula သ့ၣ်တဖၣ် လၢအဝဲသ့ၣ်မ့ၢ်လဲၤတၢ်ဖံးတၢ်မၤန့ၣ် ဒုးအီအဖိမ့ၢ်ဂ့ၤ, အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲလၢနီၤ ပှၤလၢအတၢ်ဟဲနုာ်စှၤဒီး black community နီၤ မိၢ်ပၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ဘၣ်ဖံးတၢ်မၤတၢ်အနၣ်ရံၣ်အါ, ဒီးအဖိမ့ၢ်အိၣ်ဖျဲၣ်ဝံၤန့ၣ် ဘၣ်က့ၤနုာ်လီၤဝဲဒၣ်လၢတၢ်မၤန့ၣ်ဆိ, အဃိန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးခဲခဲအံၤန့ၣ် ဘၣ်ဃးဝဲဒၣ်လၢ baby formula shortage ဝဲအံၤန့ၣ် ပကဟ့ၣ်ကူၣ်ဟ့ၣ်ဖးဝဲဒၣ် မိၢ်သ့ၣ်တဖၣ်န့ၣ်ဒ်လဲၣ်, ပကဟ့ၣ်ကူၣ်ဟ့ၣ်ဖးဝဲဒၣ် မိၢ်သ့ၣ်တဖၣ်န့ၣ်ဒ်လဲၣ်, ဒီးအဝဲန့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲဒိၣ်မး မ့ၢ်ဧါ, ဖိသၣ်သ့ၣ်အတၢ်အီၣ်တၢ်အီတလၢဘၣ်န့ၣ်, အဃိသတးန့ၣ်နီၤ တၢ်ဟ့ၣ်ဂံၢ်ဟ့ၣ်ဘါလၢမိၢ်ပၢ်သ့ၣ်တဖၣ်နီၤ, မိၢ်ပၢ်သ့ၣ်မးမိၢ်လီၤနီၤ, ပၢ်န့ၣ်အနုနုပံဒိၣ်ဘၣ် ဒုးအီနုနုတသ့ဘၣ်မ့ၢ်ဧါ. အဃိန့ၣ် မိၢ်သ့ၣ်တဖၣ်လၢအဘၣ်ဆိၣ်ဂ့ၤန့ၣ် အိၣ်ဒီးအနုနုပံန့ၣ် ဒုးအီဖိနုၢ်နီၤ, ဒုးအီဖိနုၢ်မ့ၢ်အါ, မ့ၢ်ဝံၤန့ၣ် formula သ့ၣ်တဖၣ်န့ၣ် ပကတဲတၢ်လဲၣ်, တဘၣ်ဟး share ဒီးပှၤလၢနတသ့ၣ်ညါဘၣ်တဂ့ၤ, ဘၣ်မနုၤအဃိလဲၣ် ပှၤတနီၤနီၤန့ၣ် အဟံးန့ၢ်တၢ်ခွဲးတၢ်ယာ်ဒ်န့ၣ်သ့အိၣ်, အဝဲကတဲဝဲဒၣ်ဟ့ၣ်လၢ online ပူၤ ပှၤ scam တၢ်ကအိၣ်တဲ, ယဖိဆံး baby formula တအိၣ်ဘၣ် န့ၢ်ထံတအိၣ်ဘၣ် န့ၢ်ရှဲသ့ဒ်ဒ်ဘၣ် မၤလီၤသးကညီၤသးဒ်န့ၣ်အိၣ်ဒီးဟးဆါအီၣ်က့ၤဝဲအိၣ်, အဃိန့ၣ် တလိၣ်ဟး share ဝဲဒၣ်ဒီးပှၤဂၤလၢ online ပူၤလၢနမ့ၢ်တသ့ၣ်ညါဘၣ်, မ့မ့ၢ်လၢနသမူသကိးလၢနသ့ၣ်ညါလိာ်သးလၢကိးလိာ်သး ဟ့ၣ်ဒိးမုၢ်ပှၢ်ဟဲအီၣ်မ့ၤယၤဒ်န့ၣ်သ့ၣ်တဖၣ်န့ၣ် န share လိာ်သးန့ၣ်လီၤ. မ့ၢ်ဝံၤန့ၣ် နမ့ၢ်မၤဝဲဒၣ် နမ့ၢ်ဖၢနုာ်ဝဲဒၣ်န baby formula နမ့ၢ်မၤန့ၢ်နဖိတၢ်န့ၢ်ထံန့ၣ် မၤဝဲဒၣ်ဖဲလီၤလၢအီလၢာ်အီလၢာ်ဝဲလီၤ. တဘၣ်မၤလၢာ်ဂီၤတဂ့ၤ, ဖၢနုာ်ဒီဒူၣ်ဒီထၢအီတလၢာ်အီတဆၢဘၣ်န့ၣ် တၢၢ်ကွံာ်ကန့ၣ်တဂ့ၤ, ဘၣ်မနုၤဃိလဲၣ်နီၤ တၢ်ဃံတၢ်စ့ၤဆၢကတီၢ်နီၤ baby formula တလၢာ်ဘၣ်အဃိန့ၣ် နကဘၣ်ကတဲာ်ကတီၤဝဲဒၣ်အဂ့ၤဂ့ၤ ဒီးသၢခါတခါန့ၣ်နီၤ ပကတဲဒ်လဲၣ်နီၤ တဘၣ်လူၤပှ့ၤဝဲဒၣ်ဒီဒူၣ်ဒီထၢတဂ့ၤ, ဆိကမိၣ်လၢပှၤဂၤအဂီၢ်, ဟ့ၣ် ယထံၣ်ဖဲန့ၣ်လီၤ baby formula ဝဲကိး 10 သ့ၣ် 20 သ့ၣ် ယကပှ့ၤခဲလၢာ်လီၤ, တဘၣ်မၤဒ်န့ၣ်တဂ့ၤ, နမ့ၢ်မၤဒ်န့ၣ်န့ၣ် တၢတမံၤန့ၣ် အပှ့ၤန့ၣ်ကထီၣ်ဝဲက့, ခံမံၤတမံၤန့ၣ် baby formula န့ၣ် အိၣ်ဝဲဒၣ်ဒီးအ date ခဲလၢာ်ခဲဆ့လီၤ, နပှ့ၤနဖိအီတဂၤတလၢာ်ဘၣ် date မ့ၢ်လၢာ်န့ၣ် ကဲတၢ်ခီလီလီၤ, နပှ့ၤဖဲအကၢၢ်ကီၢ် ဘၣ်မနုၤဃိလဲၣ် supply န့ၣ် ကဟဲနုာ်လီၤလီၤ, တမ့ၢ်လၢအတအိၣ်လၢၤဘၣ်, ဘၣ်ဆၣ်ဒီးအဟဲနုာ်လီၤန့ၣ် စဲၤခံတစဲး ခီဖျိလၢ ပကတဲဒ်လဲၣ် အမဲရကၤပူၤ company လၢအတ့ဝဲဒၣ် baby formula န့ၣ် ပဲာ်ကွံာ်သးဒီးပှၤဘၣ်ပှ့ၤလၢထံဂုၤကီၢ်ဂၤ ဒီးဟဲစဲၤခံ, ဘၣ်ဆၣ်ဒီးခဲအံၤဒၣ်ဝဲန့ၣ် ပဒိၣ်န့ၣ်ကျဲးစၢးဂဲၤလိာ်ဝဲဒၣ်လၢ ဒ်သိး company လၢအမဲရကၤပူၤဒၣ်ဝဲလၢအတ့ဝဲဒၣ် baby formula ဖိသၣ်တၢ်အီၣ်တၢ်အီဝဲအံၤန့ၣ် ကအါထီၣ်ဝဲဒၣ်အဂီၢ်န့ၣ် အဝဲသ့ၣ်ဂဲၤလိာ်ဝဲဒၣ်, မ့တမ့ၢ်ဘၣ်ဒ်န့ၣ်နီၤ ပကကွၢ်ဆၢၣ်မဲာ်ဒၣ် shortage ဒ်န့ၣ်တခါဘၣ်တခါ, အဝဲန့ၣ်မ့ၢ်ဒၣ်တၢ်ဟ့ၣ်ကူၣ်, ဒီးနမ့ၢ်ကွၢ်န့ၣ် အဝဲန့ၣ် baby formula shortage ဝဲအံၤန့ၣ်နီၤ တၢ်တကူတလၢဝဲအံၤန့ၣ် ကတံာ်တာ်ဝဲဒၣ်ဆံးယံာ်လဲၣ်နီၤ, ကတံာ်တာ်ဝဲဒၣ်ဆံးယံာ်လဲၣ်, ခဲအံၤန့ၣ် ပဒိၣ်န့ၣ်ကျဲးစၢးဂဲၤလိာ်ဝဲလီၤ, ဒီးကျဲးစၢးပှ့ၤန့ၢ်ဝဲဒၣ်လၢ ထံဂုၤကီၢ်ဂၤသ့ၣ်မတၤသ့ၣ်လီၤ. အဃိန့ၣ်နီၤ FDA ဒၣ်ဝဲန့ၣ် ကထုးထီၣ်ဝဲဒၣ်စ့ 28 ကကွဲၢ်ဒၣ်ဝဲ လၢ ကပှ့ၤအါထီၣ်ဝဲဒၣ်လၢထံဂုၤကီၢ်ဂၤမ့ၢ်ဂ့ၤ, ဒီးလၢကတ့အါထီၣ်ဝဲဒၣ်မ့ၢ်ဂ့ၤန့ၣ်လီၤ. ခဲအံၤန့ၣ် company လၢအတ့ဝဲဒၣ် baby formula န့ၣ်နီၤ အမ့ၢ်ဝဲဒၣ် Abbott နီၤ, Abbott company ဒၣ်ဝဲန့ၣ် အတ့ဒၣ် formula န့ၣ် ပကတဲဒ်လဲၣ် လၢကီၢ်အမဲရကၤပူၤန့ၣ် baby formula တဝးဃၣ်ဃၣ်ဒၣ်ဝဲ, တဝးဃၣ်ဃၣ်စံးတၢ်န့ၣ် baby formula ပှၤမ့ၢ်ဆါတနံၤလၢအဖျၢၣ်လၢအကကွဲၢ်လၢအကဘီန့ၣ် အဝဲတဝးဃၣ်ဃၣ်န့ၣ် company တဖျၢၣ်လီၤ control ဝဲ စံးတၢ်န့ၣ် တၢ်ထုးထီၣ်လၢ company တဖျၢၣ်လၢအမ့ၢ်ဒၣ် Abbott company လီၤ. တၢ်တဖျၢၣ်အံၤလီၤ. ဒီးနဆိကမိၣ်စၢ်ကွၢ် company တဖျၢၣ်ဝဲအံၤ ထုးထီၣ်ညါ baby formula ခဲလၢာ်ခဲဆ့လၢအမဲရကၤပူၤတဝးဃၣ်ဃၣ်ညါ ပဲာ်ကွံာ်ဝဲန့ၣ် ပဲာ်ကွံာ်ဝဲန့ၣ် ဝဲန့ၣ် formula ကလီၤစှၤဝဲသၢနီၤ, shortage ကကဲထီၣ်ဝဲသၢနီၤ. ခံခါတခါန့ၣ် company လၢအထုးထီၣ်ဝဲဒၣ် baby formula ခံဖျၢၣ်တဖျၢၣ်န့ၣ်မ့ၢ်ဒၣ် Mead Johnson Nutrition, Mead Johnson Nutrition, ဒီးသၢဖျၢၣ်တဖျၢၣ်န့ၣ်မ့ၢ်ဒၣ် Nestle USA ဒီး Perrigo နီၤ, Nestle USA ဒီး Perrigo အဃိန့ၣ်နီၤ နထံၣ်ဝဲဒၣ်အသိးလီၤနီၤ, baby formula company အိၣ်စှၤဝဲဒၣ်ဒိၣ်မး, ဒီးပဒိၣ်ဒၣ်ဝဲန့ၣ် ထုးထီၣ်ဝဲဒၣ်စ့ 28 ကကွဲၢ် 28 million လၢကမၤဂ့ၤထီၣ်က့ၤဝဲဒၣ် ကမၤဘၣ်က့ၤဝဲဒၣ် shortage တခါအံၤ ဒ်သိးအမဲရကၤသုတကွၢ်ဆၢၣ်မဲာ်ဘၣ်ဒၣ်တဂ့ၤ. အဃိန့ၣ် ပဝဲလၢအကဲဒၣ်မိၢ်သ့ၣ်တဖၣ် လၢအကဲပှၤကညီဖိသ့ၣ်တဖၣ်န့ၣ် ဃ့တၢ်ဟ့ၣ်ကူၣ်လၢသုမိၢ်အအိၣ် သုဖံအအိၣ် အဝဲသ့ၣ်တဖၣ်အိၣ်ဘူးဝဲဒၣ်လၢတၢ်လီၢ်တၢ်ကျဲလၢ baby formula တအိၣ်ဘၣ်. အဃိန့ၣ် အဝဲသ့ၣ်ဟ့ၣ်ကူၣ်ဟ့ၣ်ဖးသုကဘၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ဟ့ၣ်ကူၣ်လၢတဟါညါအံၤ မ့ၢ်အနီၢ်ကီၢ်လီၤ. နီၢ်ဖိယအိၣ် Tennessee ယထံၣ်ယသကိးမုၣ်အဖိအီၣ်ဘၣ်တၢ်နံၣ်ထံတဘျဲဘၣ် ခီဖျိလၢ Walmart ပူၤ တၢ်နံၣ်ထံကမူၣ်တအိၣ်အဃိ အနံၣ်ထံစ့ၢ်ကီးတအိၣ်သးကညီၤဘၣ်အဃိ မ့ၢ်နီၤ အီၣ်အဂၤတမံၤ နမ့ၢ်အဲၣ်ဒိးလၢနနံၣ်ထံထီၣ်န့ၣ် အီဝဲဒၣ် ထံ ကသူထံကိၢ်ကိၢ်သ့ၣ်မ့ၢ်အါကျီၢ်ညၣ်ထံ ကျီၢ်ညၣ်ထံန့ၣ် မၤဒၣ်ကျီၢ်ညၣ်အဝဲန့ၣ်အဃံသ့ၣ် အဃံသ့ၣ်မနုၤမၤန့ၢ်အထံဒီးဖၢန့ၢ်ဝဲဒၣ် မုၢ်ဂံၢ်ဖိကမူၣ်နီၤ အဝဲန့ၣ်နနံၣ်ထံကထီၣ်အါမးနီၤ. ယဲန့ၣ် ယအိၣ်ဖျဲၣ်ယဖိဂၤန့ၣ် ယနံၣ်ထံထီၣ်အါမးနီၤ နဝံမးတကဲလၢၤဘၣ် ယဝၤတဲနလီၤဂာ်လၢကျီၢ်မိၢ် ဆၣ်သးညါနီၤ တဲလၢယလီၤဂာ်ကျီၢ်မိၢ် နာ်က့သ့ၣ် ယဒိးအီနံၣ်ဖိတဘူၣ်ဘၣ်မး ဆါညါအဃိသတးန့ၣ် ယဟ့ၣ်အဝဲသ့ၣ်လၢ formula မးမးလီၤ. Breastfeeding is the best way. Yes, it is the best way. ကျီၢ်မိၢ် အဝဲန့ၣ် nutrition အါကတၢၢ်လီၤမ့ၢ်နီၤ. အဝဲန့ၣ်နနုၢ်ထံန့ၣ် နာ်က့သ့ၣ်နကဘၣ်အီၣ်န့ၢ်တၢ်ဂံၢ်တၢ်ဘါမ့ၢ်နီၤ. နအီၣ်ထဲညၣ်အုၣ်ထံလီၤဒီး နနုၢ်ထံကဟဲလီၤနၢညၣ်အုၣ်ထံလီၤနီၤ. နဘၣ်အီၣ်န့ၢ်ဝဲဒၣ် ကသူထံသ့ၣ်မ့ၢ်အါ, တၢ်ဆံးတၢ်နိန့ၣ် အီၣ်မ့ၢ်အါ, တၢ်ဒိးတၢ်လၢ်သ့ၣ်နီၤ အီၣ်န့ၢ်ဝဲဒၣ်မ့ၢ်အါ. Breastfeeding is better than formula. Yes, exactly နီၤ. အဃိသတးန့ၣ် ဒုးအီနုၢ်ဖိမ့ၢ်အါ လၢခံန့ၣ် လၢဝါမးပူၤတၢ်နုၢ်ထံမ့ၢ်တအိၣ်န့ၣ် တွံၢ်ထီၣ်ဖဲအံၤတဖျၢၣ် တွံၢ်ထီၣ် မ့ၢ်အါ တွံၢ်ထီၣ်တပၤတဖျၢၣ်န့ၣ်နီၤ. အဃိန့ၣ် သုဖံဖိလီၤ income because too much lazy. Maybe, maybe. In Minnesota too, yes. State ကိးဘ့ၣ်ဒဲးလီၤမ့ၢ်နီၤ. State ကိးဘ့ၣ်ဒဲးန့ၣ် ကွၢ်ဆၢၣ်မဲာ်ဘၣ်ဝဲလီၤ. နာ်က့ state လၢ Tennessee, Texas ဒီးအဝဲန့ၣ် ကွၢ်ဆၢၣ်မဲာ်ဘၣ်ဝဲနးကဲးနီၤ. အဝဲန့ၣ် မ့ၢ်အဖိအိၣ်အါဟး ပတသ့ၣ်ညါဘၣ်မး. I don't know. God bless Karen people. Breastfeeding is the more good to give baby. I think yes, yes. Breastfeeding is the best. No more pregnant, yes, no more. မၤလၢၤ မၤ baby လၢၤဘၣ်နီၤ. No more baby. ခဲအံၤန့ၣ် ပဒိၣ်ထီၣ်န့ၣ်ယါ ပကွၢ်ထွဲညါပပုၢ်သ့ၣ်နီၤ, ပကွၢ်ထွဲဘၣ်န့ၣ်န့ၣ် ပကစၢ်အဂီၢ်န့ၣ် တၢ်ဆၢကတီၢ်တအိၣ်ဘၣ်. မ့ၢ်ဝံၤန့ၣ်နီၤ ပဟံးကဒီးဝါနီၤ, ပအိၣ်နံၣ် 20 ဟံးဝါန့ၣ် မၤကဒီးဖိကွၢ်ဖိ, ခဲအံၤဆၢကတီၢ်န့ၣ် တမၤလၢလီၤစူၢ်လီၤစဲၤဒ်သိးကျီၢ်မိၢ်ပနၢ်မိၢ်လၢၤဘၣ်နီၤ, ဆီဆဲးဒဲးက့ၤလံနီၤ, okay, no more baby. အဝဲန့ၣ်ယတဲမး, ပှၤမုၢ်ပှၢ်လၢအမဲရကၤန့ၣ် အပှ့ၤတလီၤနီတစဲးဘၣ်နီၤ. အဃိသတးန့ၣ် သုဝဲသ့ၣ်ပှၤမုၢ်ပှၢ်သ့ၣ်န့ၣ် ပှၤမုၢ်ပှၢ်ဒ်သိးယၤသ့ၣ်န့ၣ်ယါ, တဘၣ်အီသဘျုၣ်တဂ့ၤ. မ့ၢ်ဝံၤန့ၣ် သုမဲာ်သးန့ၣ် ပျၢ်အီၣ်ဖုကဆှဲကဆှီတစဲး, ယတဖုမ့ၢ်ကးဘၣ်နီၤ, နထံၣ်ယတဖုမ့ၢ်ကးနီတမံၤဘၣ်, ထူၣ်ဝီထီၣ်ထးခိၣ်ဖိတစဲးနီၤ, မၤခိၣ်ဆူၣ်ဘျ့ဘျ့နီၤ, မၤဒီးအဝဲန့ၣ် သဘျုၣ်သဲသၣ်ဆ့ၣ်နီၤလီၤယဲ ကန့ၣ်ဒီးအပှ့ၤလီၤလီၤ. အဃိသတးန့ၣ် ပဟဲအိၣ်လၢထံဒိၣ်ကီၢ်လဲၢ်ဒီး ပကဘၣ်ဝဲန့ၣ် သုးထီထီၣ်ဝဲဒၣ်ပပတီၢ်က့မ့ၢ်ဧါ, တၢ်ကဆှဲကဆှီန့ၣ် အရ့ဒိၣ်မးနီၤ, ပဆဲးသးန့ၣ် တမ့ၢ်လၢပဟးဃုဝၤသီဘၣ်နီၤ. အပိာ်ခွါန့ၣ် ယမ့ၢ်ဆဲးသးန့ၣ် ယဝၤဆိကမိၣ်လၢယသးလီဝၤသီ, ယတဲအ့ နသုပိာ်ခွါန့ၣ် မၤတဂၤန့ၣ်ဘၣ်လံ, တဘၣ်ဆိကမိၣ်လၢသးလီဒီဒူၣ်တဂ့ၤ. အဃိန့ၣ် ပဆဲးသးစ့ၢ်ယၤန့ၣ် ပအဲၣ်ဒိးဒိၣ်တၢ်ဂ့ၤလီၤမ့ၢ်ဧါ. Okay, သးခုလၢနၢ်ဟူဘၣ်နတၢ်ကစီၣ်လီၤ, ကဲဘျုးလီၤ, T2, thank you. Alright, တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မး, ပအူကလံၤပှဲၤအံၤဝံၤလံ, ဒီးခါဆူညါတခါန့ၣ် ကပာ်ဖျါထီၣ်ဝဲဒၣ်လၢအဝဲန့ၣ် တၢ်ကစီၣ်လၢထံလီၢ်ကီၢ်ပူၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤတစဲးဖိ, တဘၣ်သးပ့ၤနီၣ်ထံလီၢ်ကီၢ်ပူၤတဂ့ၤနီၤ, အရ့ဒိၣ်ဒိၣ်မးလၢထီဘိန့ၣ် ပကဘၣ်ဒိကနၣ်ထံဒိၣ်ကီၢ်လဲၢ်တၢ်ကစီၣ် ဒီးထံလီၢ်ကီၢ်ပူၤတၢ်ကစီၣ်, ပှၤလၢအကနၣ်တၢ်တဲပူသ့ၣ်တဖၣ် ဒိကနၣ်တၢ်ကစီၣ်က့နီၤ, ကနၣ်ထဲတၢ်တဲပူတဂ့ၤနီၤ, သုကနၣ်တၢ်တဲပူအန့ၣ် သုကဲထီၣ်ကၠီၤကၢၣ်ဒိၣ်နီၤ, ဒိနုာ်ဒိနၢ်ထံၣ်ဒံး, okay, alright, ပကလဲၤဝဲဒၣ်တၢ်ကစီၣ်ဆူညါတခါ. တၢ်ဘျုးဒိၣ်မးလၢသုကွၢ်ဒီး videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး.